စံၣ်ညီၣ်ကွီၢ်လၢအတီ, ပှၤကွၢ်တၢ်ဆၢကတီၢ်လၢအဘၣ်, ကမျၢၢ်ဖိခဲလၢာ်သ့ၣ်ဧၢ, ခဲအံၤကဟ့ၣ်သုလၢဟံၣ်တဖျၢၣ်အပူၤန့ၣ်, မ်တၢ်ကဟုကယာ်န့ၣ်ဂ့ၤဒိၣ်န့ၢ်ဒံးပၢ်နီၤ. ဝဲဒၣ်ပမ့ၢ်ကွၢ်လၢဟံၣ်တဖျၢၣ်အပူၤန့ၣ်နီၤ, ပမိၢ်န့ၣ် အတၢ်ကဟုကယာ်န့ၣ် ဂ့ၤန့ၢ်ဒံးပၢ်ဘၣ်မတၤဒ်လဲၣ်နီၤ. ယဲယအဲၣ်ဒိးတဲဝဲဒၣ် ယနီၢ်ကစၢ်ဒၣ်ဝဲအတၢ်လဲၤခီဖျိလီၤနီၤ. လၢယနီၢ်ဆံးခါန့ၣ် ယအိၣ်ဒီးယမိၢ်န့ၣ်နီၤ, ယတူၢ်ဘၣ်ဝဲဒၣ်ယမိၢ်န့ၣ် အတၢ်ကဟုကယာ်န့ၣ် ဂ့ၤဒိၣ်န့ၢ်ဒံးပၢ်ဒံးဘၣ်မတၤလဲၣ်. ပပၢ်န့ၣ် အဝဲဘၣ်လဲၤဃုဖံးဃုမၤ ဃုအီၣ်ဃုအီဘီန့ၣ် အဝဲပတဒိးန့ၢ်ဘၣ်တၢ်ကဟုကယာ်လၢလၢပှဲၤပှဲၤဘၣ်. ဘၣ်မတၤလဲၣ် မိၢ်န့ၣ် အဝဲအိၣ်လၢဟံၣ်ပူၤန့ၣ် အဝဲမ့ၢ်ဝဲဒၣ်မိၢ်တဂၤလၢ အကွၢ်ထွဲပဝဲဟံၣ်ဖိဃီဖိ ဖိမုၣ်ဖိခွါသ့ၣ်တဖၣ်. အဃိသတးန့ၣ် မိၢ်န့ၣ်လၢဟံၣ်ပူၤန့ၣ် အတၢ်ကဟုကယာ်န့ၣ် ဂ့ၤဒိၣ်န့ၢ်ဒံးပၢ်န့ၣ် ယဆှၢန့ၢ်ယဲဒၣ်လဲာ်နီၤ. အဃိသတးန့ၣ် ပကထံၣ်ဘၣ်လီၤနီၤ. ပၢ်တနီၤနီၤန့ၣ် အဝဲအတၢ်ကဟုကယာ်ဖိတအိၣ်ဘၣ်နီၤ. တနီၤနီၤန့ၣ် အဝဲဒၣ် အဝဲလဲၤလၢအကျဲလီၤနီၤ. ဘၣ်ဆၣ်သနာ်က့န့ၣ် ပၢ်တနီၤနီၤန့ၣ် အဝဲ အကွၢ်ထွဲအဖိ ဘၣ်ဆၣ်သနာ်က့န့ၣ် တတုၤအီၤထီၣ်ဘးန့ၢ်သိးမိၢ်ဘၣ်နီၤ. အဃိသတးန့ၣ် ပထံၣ်ဘၣ်လၢမိၢ်န့ၣ် အဝဲမ့ၢ်မိၢ်လၢအဂ့ၤကတၢၢ်လၢအတၢ်ကဟုကယာ်လၢဟံၣ်ပူၤန့ၣ် အဝဲမ့ၢ်ပှၤတဂၤလၢအဂ့ၤဒိၣ်ကတၢၢ်လီၤနီၤ. ဘၣ်မတၤလဲၣ် ဖဲယဲယတူၢ်ဘၣ်သးသိး ယနီၢ်ဆံးခါန့ၣ် ယမ့ၢ်ဆိးက့န့ၣ်နီၤ, ယပၢ်န့ၣ် အဝဲအမ့ၢ်မံဘူးဒီးယၤန့ၣ် ယမံဘူးဒီးတမုာ်ဘၣ် အဝဲဒၣ် အဘ့ၣ်ဘၣ်ယၤထါရၣ်, ဝံၤဘျီဒ်န့ၣ် ယမ့ၢ်မံဒီးယမိၢ်န့ၣ် မၤသးကပုာ်လုးဖိဒ်သိးဘဲဘ့လီၤ. အဃိသတးန့ၣ် လၢဟံၣ်ပူၤန့ၣ် မိၢ်အတၢ်ကဟုကယာ်န့ၣ် ယတူၢ်ဘၣ်လၢအဂ့ၤဒိၣ်န့ၢ်ဒံးပၢ်ဒ်နီၤ. ပၢ်န့ၣ် အဝဲတဘျီတခီၣ်န့ၣ် အဝဲကတိၤထီၣ်ဒီးပှၤန့ၣ် အဝဲဒူဒံးပှၤဒံး ပပၢ်န့ၣ်နီၤ. ပမိၢ်န့ၣ် အဝဲအကတိၤထီၣ်ဒီးပှၤကပုာ်လုးဖိဖီလီၤဖိ အဃိသတးန့ၣ် ယတူၢ်ဘၣ်လၢယမိၢ်န့ၣ် အတၢ်ကဟုကယာ်န့ၣ် ဂ့ၤဒိၣ်န့ၢ်ဒံးပၢ်နီၤ. အဃိသတးန့ၣ် ပမိၢ်န့ၣ် ပမ့ၢ်ဘၣ်ကွၢ်ထံလၢဟီၣ်ခိၣ်ချၢဃံန့ၣ်နီၤ, မိၢ်န့ၣ် အဝဲအစုဒ့ဖိကပုာ်လုးဖိယါသိးဘဲဘ့လီၤဒီး ပပၢ်န့ၣ်မ့ၢ်စိာ်ထီၣ်ဘၣ်န့ၣ် အစုဒ့မးညါ အဃိသတးန့ၣ် ယတူၢ်ဘၣ်ယါသိးအဘၣ်ယၤတမုာ်ဘၣ်မး. အဃိသတးန့ၣ် ယတူၢ်ဘၣ်ဝဲဒၣ်မိၢ်န့ၣ် အတၢ်ကဟုကယာ်လၢဟံၣ်ပူၤန့ၣ် ဂ့ၤဒိၣ်န့ၢ်ဒံးပၢ်လီၤနီၤ. အဃိသတးန့ၣ် ယနီၢ်ကစၢ်ဒၣ်ယဲန့ၣ် ယတူၢ်ဘၣ် ဒီးလၢဟံၣ်ပူၤဃီပူၤစ့ၢ်ကီး ယမ့ၢ်မိၢ်တဂၤအသိးနီၤ, ယကဟုကယာ်ယဖိန့ၣ် လီၤဂာ်ဒ်သိး ယဖိန့ၣ်အဒိးန့ၢ်ဘၣ်တၢ်အဲၣ်ဒိၣ်န့ၢ်ဒံး အဒိးန့ၢ်အပၢ်တၢ်အဲၣ်ဒံး. ဘၣ်မတၤလဲၣ် ယဖိန့ၣ်မ့ၢ်ဟူးထီၣ်န့ၣ် အကအိၣ်လီၤမိၢ်မိၢ်လီၤ တကိးပၢ်ပၢ်ဘၣ်လၢမုၢ်နၤခီန့ၣ်. အဃိသတးအပၢ်န့ၣ်မံဘၣ်အကျိၤ ဘျီဒုး အဝဲပဘၣ်ကွၢ် ပဘၣ်ဒုးအီၣ်နုာ်အီၤ ပဘၣ်ဒုးအီၣ်လုၢ်အီထံန့ၣ်အိၣ်ယၤလီၤနီၤ. အပၢ်န့ၣ်လဲၤမၤတၢ် ဟဲက့ၤဝံၤဘျီဒုးန့ၣ် လဲၤခးအီၣ်လံာ်ဘီတဘျီတခီၣ် အဝဲတကနၣ်ဃုာ်အဖိဘၣ် ဝံၤဘျီဒုးန့ၣ် အဝဲတဘျီတခီၣ်န့ၣ် အဖိဘၣ်မနုၤမနုၤဖိဘၣ်ဆိးက့ဧါဒီး တသ့ၣ်ညါဝဲဘၣ်. ပှၤလၢအသ့ၣ်ညါဝဲအဘူးကတၢၢ်န့ၣ်မ့ၢ်မိၢ်လီၤ. အဃိသတးန့ၣ် လၢဟံၣ်ပူၤဟံၣ်တဖျၢၣ်အပူၤန့ၣ် မိၢ်န့ၣ်အတၢ်ကဟုကယာ် ဂ့ၤဒိၣ်န့ၢ်ဒံးပၢ်န့ၣ် ယဆှၢနုာ်ယဲဒၣ်ဒူဒူလီၤနီၤ. တၢ်ဘျုး ပှၤကတုၤထီၣ်ဒၣ်တၢတဂၤန့ၣ် မ့ၢ်သရၣ်ကီၢ်မၤနၢၤနီၤ, ခဲအံၤ အဒိပှၤပၢၤလီၢ်ဆ့ၣ်နီၤ, ပှၤပၢၤလီၢ်ဆ့ၣ်နီၤ, ပှၤတၢ်ဆဲးကျိးလီၤဘၣ်ကတၢ်ယိာ်လီၤ. အဝဲ မိၢ်အတၢ်ကဟုကယာ်န့ၣ် အကါဒိၣ်န့ၢ်ဒံး ပၢ်အံၤန့ၣ် ယထီဒါယဲဒူဒူလီၤ. ဘၣ်မနုၤအဃိလၢယတဲဒ်လဲၣ်န့ၣ် ပကထံၣ်ဘၣ်မ့ၢ်နီၤ, လၢ ပှၤသးပှၢ်တၢ်စံၣ်စိၤတဲစိၤဝဲဒၣ်အိၣ်လီၤနီၤ. မိၢ်သံလီၤဃီဟံၣ်တပၤ, ပၢ်သံလီၤဃီဟံၣ်ဒီဖျၢၣ်ယဲဒၣ်. မ့ၢ်ဒီးန့ၣ် တၢ်လၢမိၢ်န့ၣ်န့ၣ် အတဲဒၣ် ပဲာ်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 ဖဲလီၤန့ၣ်, အဃိန့ၣ် ဖိသ့ၣ်တဖၣ်တတိၢ်န့ၢ်အါအါဘၣ်. မ့ၢ်လီၤန့ၣ် တၢ်လၢပၢ်န့ၣ် တထံၣ်လီၤ. တထံၣ်လီၤန့ၣ် ဖိန့ၣ် အဝဲအိၣ်ပြံလီၤ. အဃိန့ၣ် လၢတၢ်ကဟုကယာ်ဖိန့ၣ် တလိၣ်တဲအါထံၣ်ဘၣ်ဘၣ်. ပိာ်ခွါန့ၣ် မ့ၢ်ဧါ, အဝဲဟံၣ်ခိၣ်ဃီခိၣ်ဒီးပိာ်ခွါလီၤ. မ့ၢ်ဧါ, ပမ့ၢ်တဲတထံၣ်န့ၣ် အဝဲဖိန့ၣ် န့ၢ်ဘၣ်အဝဲ ကနၣ်တၢ်သိၣ်တၢ်သီ ဒီးအဝဲသ့ၣ်လူၤတၢ်သိၣ်တၢ်သီခဲလၢာ်လီၤမ့ၢ်နီၤ. ဖဲလဲၣ် ပတလိၣ်တဲအါထံၣ်ဒ်သိးမိၢ်ဘၣ်. ဒီးအါန့ၢ်အန့ၣ် ပမ့ၢ်ဘၣ်ကွၢ်လၢလံာ်စီဆှံအပူၤဒ်လဲၣ်န့ၣ် တၢ်ကဟုကယာ် ဖဲလဲၣ် ပကွၢ် ပၢ်စီၤယိၤဘးစ့ၢ်ကီးနီၤ, ပထံၣ်ဘၣ်လၢအဝဲကဟုကယာ်ဖိ, ပှၤကိးဂၤဒဲးသ့ၣ်ညါ တနံၣ်တဘျီန့ၣ် အဝဲမၤန့ၢ်ဝဲဒၣ်အဖိန့ၣ် တၢ်စံးဘျုးစံးဖှိၣ်ဒီးကိးဖှိၣ်ရိဖှိၣ်ဝဲဒၣ် သိၣ်သီဝဲဘၣ်ဃးလၢအဝဲ ထူကလုၢ်ယွၤကထါ, အန့ၣ်ပထံၣ်ဘၣ်ပၢ်စီၤယိၤဘး, ဒီးခံဂၤတဂၤ ပထံၣ်ဘၣ်စီၤယိၤသး, စီၤယိၤသးန့ၣ်ဖဲလၢအဝဲကဆိၣ်ဂ့ၤအဖိန့ၣ်န့ၣ် တနီၤန့ၣ် အဝဲဘၣ်သးကလီကီလၢအဖိဒိၣ်န့ၣ် တၢ်ဆိၣ်ဂ့ၤမ့ၢ်ဧါ, ဘၣ်ဆၣ်သနာ်က့န့ၣ် အဝဲတဆိၣ်ဂ့ၤလၢကစၢ်ဘၣ်, အဝဲလီကီလၢအပၢ်, မ့ၢ်အမိၢ်အိၣ်လီၤမ့ၢ်ဧါ, တမ့ၢ်မိၢ်ဝဲမနုၤလဲၣ်မ့ၢ်ဧါ, တၢ်သံကွၢ်အိၣ်မ့ၢ်ဧါ, မိၢ်မ့ၢ်ဂ့ၤအိၣ်မ့ၢ်ဧါ, ပက့ၤလၢမၤပကရှဲလီၤ အဝဲ အဃိန့ၣ် အဝဲမၢပၢ်လီၤန့ၣ် အခိၣ်နူာ်လၢပၢ်န့ၣ် ပထံၣ်လၢ အဝဲတၢ်ကဟုကယာ်မ့ၢ်ဂ့ၤ တၢ်သိၣ်တၢ်သီမ့ၢ်ဂ့ၤန့ၣ် အဝဲဂ့ၤမးနီၤ. အဃိန့ၣ် မိၢ်အတၢ်ကဟုကယာ်ဖိလံၤန့ၣ်န့ၣ် ဂ့ၤန့ၢ်နံၣ်ပၢ်န့ၣ် ယထီဒါယဲ ဒီးပကထံၣ်ဘၣ်မးနီၤ. အဃိန့ၣ် အဝဲ ဒီးပတဲလၢပှၤကွၢ် ဒီးပတၢ်ကတိၤကလီၤမၢ်နီၤ. အဝဲဘၣ်မနုၤအဃိလဲၣ် ပထံၣ်ဘၣ်မးနီၤ တၢ်လၢမိၢ်တနီၤနီၤန့ၣ်န့ၣ် အဝဲ အါတက့ၢ် ထံၣ်လၢလံာ်စီဆှံပူၤဒၣ်လဲာ် အဝဲတၢ်ကဟုကယာ်န့ၣ်မးနီၤ အဝဲ တဂ့ၤမးအဂ့ၤမးလီၤ. ဘၣ်ဆၣ်က့န့ၣ် ပတဲလဲၣ် အဝဲ တဂ့ၤန့ၣ်ပၢ် ပၢ်န့ၣ်န့ၣ် တၢ်ကဟုကယာ်ဂ့ၤ ပလဲၣ် ပၢ်န့ၣ်န့ၣ် တဆိကမိၣ်ဝဲလၢဘၣ်ဃးလၢတၢ်ကဟုကယာ်ဖိန့ၣ် တဘၣ်ဃးလၢဖိဖျဲၣ်မး အဝဲဆိကမိၣ်ဘၣ်. တချုးလၢဟံးအမါဒံးအပၢ်ကိးဂၤဒဲးန့ၣ်မးနီၤ ဆိကမိၣ်ဃာ်ဝဲ ယဖိမ့ၢ်အိၣ် ယမါမ့ၢ်အိၣ် ယမ့ၢ်န့ၢ်ယမါန့ၣ်မးနီၤ အဝဲ ဒ်သိးပှၤဖိပှၤမါအိၣ်အသိးန့ၣ် ယဖိယမါကဘၣ်အိၣ် ဒ်သိးပှၤဖိအိၣ်အသိးန့ၣ် ယဖိဘၣ်အိၣ် အဝဲသ့ၣ်ပၢ်ကိးဂၤဒဲး အဝဲ အိၣ်ဒီးအတၢ်နာ်န့ၢ်လိာ်သး အိၣ်ဒီးအတၢ်ဆၢတဲာ်လီၤအသးလၢလၢပှဲၤပှဲၤ လၢအဝဲသ့ၣ်ကကဟုကယာ်ဝဲဒၣ် အဟံၣ်ဖိဃီဖိဒ်လဲၣ်မးနီၤ. အဃိန့ၣ် လၢအဝဲ မိၢ်အတၢ်ကဟုကယာ်ဂ့ၤန့ၢ်ဒံးပၢ်န့ၣ် ယထီဒါယဲဒူဒူလီၤ. အိၣ်ဒံးနီၤ တၢ်ဘျုးဒိၣ်မးနီၤ ပကနၢ်ဟူတၢ်တဲသ့ၣ်တဖၣ်အံၤ ကနၣ်မုာ်ဒိၣ်မးနီၤ အခဲအံၤပလဲၤခံဂၤတဂၤန့ၣ်နီၤ သရၣ်မုၣ်ခရံစ့ၣ်ထူနီၤ လၢတၢ်ကတိၤစၢၤနုာ် မ့မ့ၢ်လၢတၢ်ကတိၤထီဒါက့ၤန့ၣ် ပပုၢ်ကီၢ်လၤဟံနီၤ. တၢ်ဒိးပှၤပလီၢ်စ့ၢ်နီၤ စံၣ်ညီၣ်ကွီၢ်လၢတီ ပမၤခဲလၢာ်သ့ၣ်တဖၣ် ကဟ့ၣ်သုလၢတၢ်ဒုး ဘၣ်ဃးဝဲဒၣ်လၢမိၢ်အတၢ်ကဟုကယာ်လၢ ဂ့ၤဒိၣ်န့ၢ်ဒံးပၢ်န့ၣ်နီၤ နသံကွၢ်ကွၢ်မိၢ်လၢတၢ်လီၢ်ခံမ့ၢ်နီၤ အဝဲသကိးဂၤဒဲးန့ၣ် အဝဲတဲဝဲဒၣ်လၢ မိၢ်အတၢ်ကဟုကယာ်န့ၣ် ဂ့ၤဒိၣ်ဒံးပၢ်လီၤ. ဘၣ်မနုၤယတဲဒ်န့ၣ်လဲၣ်နီၤ ယနီၢ်ကစၢ်ဒၣ်ယဲမ့ၢ်နီၤ စးထီၣ်လၢယဖိအိၣ်ဖျဲၣ်တုၤလီၤလၢအဒိၣ်ထီၣ်န့ၣ် ယကဟုကယာ်အီၤဂ့ၤဒိၣ်န့ၢ်ဒံးယဝၤမ့ၢ်နီၤ ဘၣ်မနုၤလဲၣ် ပၢ်န့ၣ် အိၣ်ဒၣ်လၢအဟးပှၢ်လၢ်ကျါ ဒီးအဝဲဟဲက့ၤအမံၤ ဒီးအဝဲမ့ၢ်ဘၣ်မၤတၢ်န့ၣ် အိၣ်လၢအလဲၤတၢ်မၤဒီးအဟဲက့ၤအမံၤလီၤ. အဖိအီၣ်ဘၣ်ဧါ တအီၣ်ဘၣ်ဧါန့ၣ် အဝဲတသ့ၣ်ညါဘၣ်မ့ၢ်နီၤ. ပဝဲဒၣ်မိၢ်သ့ၣ်တဖၣ်န့ၣ် ပတၢ်ကဟုကယာ်လၢပဖိအဖီခိၣ်န့ၣ် ဂ့ၤဒိၣ်ဒ်န့ၣ်ဒ် ပၢ်တက့ၢ်န့ၣ် ပဆၢနုာ်ယဲဒူဒူမ့ၢ်နီၤ. ဘၣ်မနုၤလဲၣ်စိန့ၣ် ပဖိန့ၣ် ဖဲအဝဲမ့ၢ်ဘၣ် ပမ့ၢ်ဘၣ်မၤတၢ်ဒၣ်လဲာ်မ့ၢ်နီၤ ပဖိမ့ၢ်ဘၣ်လဲၤအဖှါမဲဧါ ပဖိမ့ၢ်ဘၣ်ဆူးဘၣ်ဆါဧါ ပမ့ၢ်ဘၣ်ကိးမံန့ၣ် ပကိးမံ ပဟ့ၣ်လီၤစါပကိးမံန့ၣ်မ့ၢ်နီၤ မ့မ့ၢ်ပၢ်သ့ၣ်တဖၣ်န့ၣ် အမၤဒ်သိးပဝဲဒၣ်ပမိၢ်သ့ၣ်တဖၣ်န့ၣ် တကဲနီတဂၤဘၣ်မ့ၢ်နီၤ န့ၣ် ယဆၢနုာ်ယဲဒူဒူန့ၣ်လီၤ. ဒီးတၢ်သၢမံၤတမံၤလၢအမ့ၢ်ဝဲဒၣ် ပၢ်ဒ်အတဲမုၢ်ကလီၤနီၤ အဝဲမ့ၢ်တဲလီၤဖိတထံၣ်ဃီန့ၣ် ဖိဘှ့ၣ်မ့ၢ်နီၤ. ဘၣ်မနုၤလၢအတဲပှၤဒ်န့ၣ်လဲၣ်န့ၣ် အခီပညီဝဲဒၣ်လၢပဝဲဒၣ်မိၢ်သ့ၣ်တဖၣ်န့ၣ် ပကလးတၢ်ဆူၣ်မ့ၢ်နီၤ. ပဝဲဒၣ်မိၢ်သ့ၣ်တဖၣ်န့ၣ် ပမ့ၢ်တကလးတၢ်ဘၣ်န့ၣ် တၢ်မၤတကဲထီၣ်နီတမံၤဘၣ်. ခီဖျိလၢပကဟုကယာ်ပဖိ ဘၣ်တဘျီဘျီန့ၣ် ပကတိၤလၢအစှၤ ဘၣ်တဘျီဘျီန့ၣ်အဆူၣ်မ့ၢ်နီၤ. မ့ၢ်ဝဲဒၣ်ပတၢ်အဲၣ် ပတၢ်ကလးမ့ၢ်နီၤ. ဒ်န့ၣ်အသိး ပကလးပဖိတုၤလၢပဝၤမ့ၢ်နီၤ ခီဖျိလၢပအဲၣ်အီၤ ဒီး ပမ့ၢ်ကလးအီၤမးန့ၣ် တၢ်မၤကကဲထီၣ်မ့ၢ်နီၤ. အဘူးကတၢၢ်ပအိၣ်ဖဲအံၤမ့ၢ်နီၤ အဘူးကတၢၢ်ပအိၣ်ဖဲအံၤန့ၣ် ဖိလၢအလီၢ်မ့ၢ်နီၤ ဖိလၢအလီၢ် အဝဲအိၣ်လၢလီၢ်မံခိၣ်မ့ၢ်နီၤ. ပမ့ၢ်တကလးတၢ်ဘၣ်န့ၣ် အအိၣ်လၢအကျိာ် အဂဲၤဖိလၢအကျိာ်မ့ၢ်နီၤ. ပမ့ၢ်ကလးမးန့ၣ် အဝဲတၢ်န့ၣ်ခါန့ၣ်မ့ၢ်နီၤ တၢ်မၤန့ၣ်ကဲထီၣ်မ့ၢ်နီၤ. ပမ့ၢ်လိၣ်ဘၣ်တၢ်တခါခါန့ၣ်ကဲထီၣ်မ့ၢ်နီၤ. ပမ့ၢ်ကဟုကယာ်အီၤ ပမ့ၢ်တဲလၢတၢ်ကဟုကယာ်န့ၣ် မိၢ်န့ၣ် အဟ့ၣ်လီၤသး တုၤဒၣ်လဲာ်လၢအနီၢ်ကစၢ်သးသမူနီၤ အမ့ၢ်လဲလၢအဖိဒၣ်လဲာ်န့ၣ် အလဲကဲမ့ၢ်နီၤ. မ့ၢ်ဝဲဒၣ်မိၢ်သ့ၣ်တဖၣ် အတၢ်ကဟုကယာ်ဒီးအတၢ်အဲၣ်တၢ်ကွံဖိ န့ၣ်လီၤမ့ၢ်နီၤ. မ့ၢ်ဝဲဒၣ်မိၢ်အတၢ်ကဟုကယာ်လၢအဂ့ၤကတၢၢ် ဒီးဟ့ၣ်လီၤသးလၢအဖိအဂီၢ်လၢပှဲၤမ့ၢ်နီၤ. မိၢ်ဒီးပၢ်န့ၣ် ကွၢ်ဝဲဒၣ်ထံဒီးသိနီၤ ဘၣ်ဃးဒီးတၢ်ကဟုကယာ်န့ၣ်လီၤ. ဒီးလၢခံကတၢၢ်မ့ၢ်နီၤ ယအဲၣ်ဒိးတဲဝဲဒ်န့ၣ်မ့ၢ်နီၤ, ပၢ်သ့ၣ်တဖၣ်မ့ၢ်နီၤ, ပၢ်သ့ၣ်တဖၣ်န့ၣ် အဝဲတဲဝဲဒၣ်လၢ အကဟုကယာ်ဖိ ပကနၣ်န့ၣ်မုာ်ဒိၣ်မး အခဲအံၤပလဲၤဆူညါတဂၤန့ၣ် လၢပဒီပုၢ်ဝဲၢ်ကီၢ်လၤသံ မၤထီၣ်မဲာ်ကဲလီၤ. တၢ်ဒိကဝီၤပလီၢ်ဆ့နီၤ, စံၣ်ညီၣ်ကွီၢ်လၢအတီ, ပှၤကွၢ်တၢ်ဆၢကတီၢ်လၢၤဘၣ်, ဒီးဒီပုၢ်ဝဲၢ်ကမျၢၢ်ခဲလၢာ်သ့ၣ်, ကဲယၤကီလၢဟံၣ် ဟ့ၣ်သုတယီလီၤ. ကဲနီၤ ပမုၢ်ကီၢ်ကနၣ်ပူၤလီၤနီၤ ဘၣ်ဃးလၢမိၢ်သ့ၣ်တဖၣ်န့ၣ် အသုတၢ်တဲဂ့ၤလိာ်သးန့ၣ်နီၤ, တလိၣ်ဝဲသ့လီၤ တနီၤဒုးတလိၣ်ဝဲသ့ဘၣ်အံၤ လီၤတံၢ်လီၤမး, ဘၣ်မနုၤဃိလဲၣ် ပမိၢ်န့ၣ် မ့ၢ်ကွၢ်န့ၣ် အါတက့ၢ်သုန့ၣ် လီၤကီ credit မး, ဟံၣ်ပူၤန့ၣ် သုလီၤကီ credit လီၤ. ပိာ်ခွါန့ၣ်မၤတၢ်လီၤ သုတထံၣ်ဘၣ် ထံၣ်ဝဲအဲၣ်ဒိးတဲတၢ်ဘၣ်, လၢဟံၣ်ပူၤမ့ၢ်ထၢတၢ်မုၢ်တစဲးန့ၣ် ပိာ်မုၣ်န့ၣ်ကဒိးတၢ် အ့ၣ် တၢ်ဘၣ်မၤတၢ်ကဲန့ၣ်ကဲန့ၣ်, နီၢ်ကီၢ်ပိာ်ခွါန့ၣ် မၤဒီဒူၣ်ပိာ်ခွါတတဲဘၣ်, တနီၤကတဲလၢ အၢ ပှၤစၢလဲၤခးလံဘီ လဲၤခးလံဘီဒီး လၢမတၤတဂၤကီလီၤ လၢပိာ်မုၣ်ဂီၢ်, ဘၣ်မနုၤဃိ, ဟဲက့ၤနဖီန့ၣ်, နဖီန့ၣ် တမံယၤ ကလံ တမံယၤ, လၢနအီၣ်ဘၣ်တမံၤဘၣ် အီၣ်လၢနမဲာ်ညါလံ, န့ၣ် နမ့ၢ်အီၣ်ဘၣ်သၢလိၣ်န့ၣ် ပိာ်မုၣ်န့ၣ်အီၣ်လိၣ်ဆံ, ပိာ်မုၣ်ကွၢ်ဘံဘူယဲပိာ်မုၣ်န့ၣ်, ဘံဘူ, ဆူၣ်လၢ sorry န့ၣ် လၢဟံၣ်ပူၤန့ၣ် ပိာ်မုၣ်န့ၣ် သုကွၢ်န့ၣ် သုတူၢ်ဘၣ်ယဲၢ်သ့ၣ်ညါဘၣ် မ့ၢ်ယၤန့ၣ်တူၢ်ဘၣ်မး ကွၢ်ပှၤပိာ်မုၣ်န့ၣ် မိၢ်န့ၣ်မး, တီထီၣ်ဆူၣ်တၢလီၤ, တီထီၣ်ဆူၣ်န့ၣ်အိၣ်ပိာ်မုၣ်လီၤ, ပိာ်ခွါန့ၣ် အိၣ်ဃဲလီၤ မ့ၢ်ကွၢ် မ့ၢ်တဘၣ်ဒီး သူၣ်စံးတက့ၢ်မၤလၢကဖီလာ်ဖိလီၤ, မ့ၢ်မုၢ်ကွၢ်လၢကီၢ်ပယီၤစဲန့ၣ်မး, တနီၤက့ၤဂၤဘိဂၤဘိ, သရၣ်မုၣ်စဲန့ၣ် ရၤကတၢၢ်လီၤ သရၣ်မုၣ်ပယီၤမုၢ်စဲန့ၣ်, ပမ့ၢ်ကွၢ်ဂ့ၤ, လၢ တနီၤနီၤကတဲလၢဝဲ သးဝဲဒၣ်, တၢ်ဘၣ်ဒၢသးဖိလၢ တၢ်ဘၣ်တူၢ်ဆါသးကဲန့ၣ်ကဲန့ၣ်, ဆါဝဲဘၣ်မနုၤအဃိလီၤ နကွၢ်လၢလံာ်စီဆှံပူၤန့ၣ်မး, လၢ နလဲၤ စီၤအၤဒၣ်နီၣ်အံၤကၠိန့ၣ်, အီၣ်သ့ၣ်သၣ်န့ၣ် ဒိးအီၣ်ပယီၤပိာ်ခွါန့ၣ်, သုရဲၣ်လီၤ ကစၢ်ယွၤတဲသု သုတကနၣ်ဘၣ်ပိာ်မုၣ်စဲန့ၣ်ဒီး, အီၣ်လီၤန့ၣ် ဟံၣ်ဖိဆါဝဲန့ၣ် ကစၢ်ယွၤစံၣ်ညီၣ်ဝဲသုအီၣ်ဒီး, အီၣ်န့ၣ် အီၣ်တကးဘၣ်, ဘၣ်တဂၤန့ၣ် တူၢ်ဝဲတမုာ်ဘၣ်န့ၣ် တူၢ်မၢဝဲပိာ်ခွါအီၣ်ပယီၤဒံး, အီၣ်လီၤန့ၣ် တူၢ်ဝဲဟံၣ်ဖိဆါဝဲန့ၣ်, ကစၢ်ယွၤစံၣ်ညီၣ်သုဒီးသုဟံၣ်ဖိဆါသု နီၢ်ကီၢ်သု တမ့ၢ်လၢပိာ်ခွါတၢ်ကမၣ်ဘၣ် ပိာ်ခွါသုတၢ်ကမၣ်လီၤမး နီၢ်ကီၢ်န့ၣ်, ဒီး လၢတၢ်အိၣ်ဖှိၣ်ပူၤနာ်က့ နကွၢ် ပိာ်မုၣ်န့ၣ် အဝဲ ကျဲးစၢးကရၢဖိန့ၣ် အါတက့ၢ်လၢပိာ်ခွါလီၤဘၣ် မၤသကိးတၢ်, ဝဲဒ့တၢ်မ့ၢ်ဂ့ၤ နကွၢ်မ့ၢ်ဒ့, ပိာ်မုၣ်တဒ့အအိၣ်တအိၣ်မး အိၣ်စးတမ့ၢ်, ဒ့တၢ်ဝဲတီၢ်တြဲၤ ဝဲဒ့ဘ့ၣ်, ဝဲဒ့ရူသၢဘၣ်န့ၣ် ပိာ်ခွါလဲၤလီၤ, အါတက့ၢ်လီၤမး, မ့ၢ်ပိာ်မုၣ်န့ၣ် မ့ၢ်ဒ့မ့ၢ်တဘၣ်န့ၣ် ဆံပျီၤ နကွၢ်အံၤ ပိာ်မုၣ်န့ၣ် အဲၣ်လီၤကီ credit မးအံၤ နကွၢ်သၢဂၤန့ၣ် ပိာ်ခွါအိၣ်တဂၤလီၤယၤအံၤ, တၢ်အိၣ်ဖှိၣ်ပူၤန့ၣ် ပိာ်မုၣ်န့ၣ် အဲၣ်ဒိးဒိၣ်စိမီမုၢ်တဲန့ၣ်, တၢ်အိၣ်ဖှိၣ်ပူၤမ့ၢ်အဟံၣ်ပူၤသ့ၣ်ပာ်လံလီၤ, အါတက့ၢ်လီၤမး ပိာ်မုၣ်န့ၣ် နကွၢ်မ့ၢ်ထံနာ်က့, အါတက့ၢ်အသုန့ၣ် လီၤကီ credit မး မ့ၢ်ယတဲန့ၣ်, တမံၤမံၤန့ၣ် ယၤဂ့ၤလီၤ ပိာ်ခွါဒီး အဂ့ၤဒီးဂ့ၤ ယမၤတၢ်ဖံးတၢ်ဝဲတတဲဘၣ် မၤကစုဒံဖိလီၤ, ပိာ်မုၣ်မ့ၢ်တဲဒီး okay တၢ်ပိာ်မုၣ်တၢ်မ့ၢ်ထီဒါမ့ၢ်တၢ်ဒုးကဲလီၤ, ဟီၣ်ခိၣ်တၢ်ဒုးသၢဘျီဘျီကဲလီၤ အါတက့ၢ်လီၤမး အဃိသတးန့ၣ်, နာ်က့ပနၢ်ပၢၢ်သ့လီၤမး, ပိာ်မုၣ်စဲန့ၣ်, ဝဲမ့ၢ်လီၤကီဒီး ပဘၣ်မၤန့ၢ်အီၤ, မ့ၢ်လီၤကီ ယကဒိးကဒ့ၣ်ဒီးနဘၣ်ကနၣ်, နမ့ၢ်တကနၣ်ဘၣ်တၢ်အံၤန့ၣ်ဒၣ် တကတၢၢ်လီၤမး မ့ၢ်တဲန့ၣ်, နာ်က့သ့ၣ်ဒီးတမံၤမံၤဒီး အမၤဘၣ်, အသုတၢ် အလုၢ်လၢ်ဝဲဒီး ဘၣ်အိၣ်ယဲန့ၣ်, ဒီးဝဲပိာ်ခွါဒီး တၢ်ဘျုးလီၤ. ကနၣ်မုာ်ဒိၣ်မးနီၤ, နကနၣ်မုာ်ဧါ. ပကလဲၤဆူညါတဂၤဒီးန့ၣ် ခဲအံၤ လၢပသရၣ်မုၣ်တလးဖီ မ့ၢ်ဝံၤန့ၣ် ဝၤန့ၣ်စ့နီၤ အိၣ်ကတဲာ်ကတီၤသးနီၤ. တၢ်ဒုးပလီၢ်ဆ့နီၤ, စံၣ်ညီၣ်ကွီၢ်လၢအတီၤ, ကွၢ်ဆၢကလၢဘၣ်, ဒီးတဝဲသရၣ်သမါခဲလၢာ်သ့ၣ်သ့ၣ်ခဲအံၤန့ၣ်, ယၤတၢ်လီၢ်ဖီအံၤက့ၤတုၤလၢတၢ်ယူးယီၣ်လီၤ. ယၤဒ်နီၤ လၢဟံၣ်ပူၤဒီး ပှၤတဲဝဲဒၣ်မိၢ်န့ၣ် အတၢ်ကဟုကယာ်န့ၣ် ရ့ဒိၣ်န့ၢ်အပၢ်ဒီးယၤ ဆၢန့ၢ်ယၤဒူဒူလီၤ. ဘၣ်မနုၤအဃိလဲၣ်န့ၣ်နီၤ, လၢမိၢ်န့ၣ် အတၢ်ဟံၣ်ပူၤန့ၣ် နကွၢ်နီၤ တၢ်လၢဖိသၣ်န့ၣ် ပှၤကွၢ်ထွဲန့ၣ် မ့ၢ်မတၤတဂၤလဲၣ်. တၢ်တနံၤယဟဲလၢသရိာ်န့ၣ် ဖိသၣ်န့ၣ် မတၤပျဲကးန့ၢ်ကူကၤလဲၣ် မိၢ်လီၤမ့ၢ်ဧါ. ပၢ်န့ၣ်ပျဲကူကၤဖိတဂၤယဲဧါ. ပၢ်လၢပျဲကူကၤဖိမ့ၢ်အိၣ်န့ၣ် အမိၢ်ဘၣ်အံၤန့ၣ်လီၤမ့ၢ်ဧါ. တၢ်လၢတၢ်အံၤန့ၣ်နီၤ ပှၤတဲဒၣ်ပှၤမိၢ်ဝဲမုၣ်ခွါန့ၣ် အံၤန့ၣ်တၢ်ဆူၣ် ပှၤတဲဝဲဒၣ်. အံၤန့ၣ်တၢ်ဆူၣ်န့ၣ် ဘၣ်မနုၤအဃိလဲၣ်န့ၣ် နကွၢ်စၢ် တၢ်လၢပိာ်ခွါန့ၣ် မ့ၢ်တအံၤန့ၣ်ဘၣ်န့ၣ် နကွၢ်စၢ်ဒ် တၢ်တကဲထီၣ်နီတမံၤဘၣ် ဒ်သိးနီတဂၤန့ၣ်တဲနီၤ. ဘီန့ၣ်န့ၣ် ကၠီန့ၣ်တဲဒၣ် မုၣ်ခွါန့ၣ် အံၤန့ၣ်လဲၤလဲၤ ပှၤဖုခွါန့ၣ် မ့ၢ်ကွၢ်မ့ၢ်တဘၣ်ဘၣ်န့ၣ်န့ၣ် ဘၣ်န့ၣ်ဝဲနုာ်မ့ၢ်ဧါ. နနၢ်ပၢၢ်လီၤနီၤဒီး ပှၤကွၢ်မ့ၢ်တဘၣ်ဘၣ်မး ခီဖျိလၢမိၢ်န့ၣ် အမၤတၢ်ဘၣ်အါန့ၢ်န့ၣ် အပၢ်အဃိန့ၣ်လီၤ. ပၢ်န့ၣ် အကွၢ်တၢ်ကပၤ နကွၢ်စၢ်ဒ် အမိၢ်အမါမ့ၢ်တမၤဘၣ်န့ၣ် နဆိကမိၣ်စၢ် အပၢ်ကမၤတၢ်မံၤ အပၢ်န့ၣ်ကွၢ်စၢ် အတဲဝဲဒၣ် ဖိ မိၢ်န့ၣ် အံၤန့ၣ်တၢ်ဘိန့ၣ် အပၢ်န့ၣ်မၤဒ်သိးလၢ တၢ်မ့ၢ်ဘၣ်မးလၢဝဲနုာ်တဲတၢ်သိၣ်တၢ်သီနီၤ. ပၢ်န့ၣ် အဝဲဒ်သိး အတဲဒၣ်ခိၣ်နူာ်တအိၣ်ဘၣ်မး အကွၢ်မိၢ်ဝဲဒၣ် အတၢ်န့ၣ်မ့ၢ်တဘၣ်မး မ့ၢ်တဘၣ်မးဘီန့ၣ် အဝဲတဲဒၣ် မၤယဲန့ၣ်တဂ့ၤမ့ၢ်ဘၣ်န့ၣ် တဲဝဲန့ၣ် အဝဲန့ၣ် ဝဲသးလီၤကီခရံာ်န့ၣ် ယနာ်ကသ့ၣ်န့ၣ် အဆိကမိၣ်တၢ်တဘၣ်ဘၣ် အဆိကမိၣ်တၢ်တဘၣ်ဘၣ်အဃိန့ၣ် အဝဲဒၣ်လၢဝဲန့ၣ်တၢ်ကဆိးဒ်သိးလၢ ကဟံးခရံာ်ဒံးအဂီၢ်မး အတဲလၢမုၢ်ဘၣ်ဃ့ခရံာ်န့ၣ်န့ၣ် အပိာ်ခွါလီၤဘၣ်တၢ်ဃ့ခရံာ်ဒ်န့ၣ် အဃိန့ၣ် လၢမိၢ်န့ၣ်န့ၣ် အဝဲဒ်သိးလၢမိၢ်န့ၣ် အတၢ်ခုကယာ်ရ့ဒိၣ်န့ၣ် ခီသးဒ်သိးလၢဖိန့ၣ် မ့ၢ်ဟီၣ်န့ၣ် တလဲၤလၢအပၢ်အိၣ်ဘၣ်နီၤ တလဲၤကိးပၢ်ပၢ် ယသးအုးဒ်သိးလၢတၢ်တူၢ်ဘၣ်မ့ၢ်အိၣ်န့ၣ် တလဲၤလၢအပၢ်အိၣ်ဘၣ်မ့ၢ်ဧါ. ဒီးဘၣ်လဲၤလၢအမိၢ်အိၣ်လီၤ ခီဖျိလၢအတၢ်ဒိၣ်ထီၣ်န့ၣ် အလိၣ်ဘၣ်မိၢ်တၢ်ခုကယာ်လၢ emotional တပၤမး လၢတၢ်တူၢ်ဘၣ်တပၤ ဒီးလၢကဒိၣ်ထီၣ်ကဘၣ်ဒီးကဲထီၣ်တၢ်သးဆးအဂီၢ် ဒ်သိးလၢပၢ်န့ၣ် တမ့ၢ်လၢအိၣ်န့ၣ် ဘၣ်သ့ၣ်န့ၣ်ကတဲနၤ တၢ်န့ၣ်ကဲသိးတၢ်တူၢ်ဘၣ်န့ၣ် တၢ်တမ့ၢ်တၢ်နီတမံၤဘၣ် ဘျီန့ၣ် နကဘၣ်တူၢ်ဘၣ်လၢနကစၢ်တဂၤလီၤမ့ၢ်ဧါ. ခီဖျိလၢ အကဲဝဲဒၣ် ပၢ်န့ၣ် ဒ်သိးလၢအဝဲမၤဒ်လၢနပၢ်ဘီန့ၣ် ဒ်သိးလၢနဖိသ့ၣ် မ့တမ့ၢ်လၢမိၢ်ဘၣ်န့ၣ် ဘၣ်သ့ၣ်ဖိသ့ၣ်န့ၣ် ဒိၣ်သ့ၣ်ဘၣ်သ့ၣ် depression ဘိမး ခီဖျိလၢ ပှၤကနၣ်အီၤတအိၣ်နီတဂၤဘၣ် တၢ်ခုကယာ်န့ၣ် တအိၣ်နီတဂၤဘၣ်မး ခီဖျိလၢတၢ် emotional တပၤန့ၣ် မ့ၢ်လၢတဲလၢ အဘၣ်လဲၤ လဲၤခးအီၣ်ဒၣ်ကဟဲက့ၤ ကလဲၤခးအီၣ်ဒၣ်ဝဲကဘၣ်ဟဲက့ၤလၢဖိမါအဂီၢ် တဘၣ်ဃးဘၣ်လဲၣ်လဲၣ် တၢ်မုာ်တၢ်ပျီၣ်အဂီၢ်လီၤ. မ့တမ့ၢ်ဘၣ်န့ၣ် တမ့ၢ်လၢအဖိအမါအဂီၢ်ဘၣ် မ့တမုာ်ဘၣ်န့ၣ် တလဲၤဘၣ်. ဝဲဒၣ်မတၤလဲၣ် တဲဒၣ်ပှၤအီၣ်တစဲး ဒီး ပိာ်ခွါမ့ၢ်အီၣ်တလိၣ်ဘၣ် ပအီၣ်လိၣ်တဆံကွၢ် ပိာ်ခွါလိၣ်အီၣ်လိၣ်တဆံ တဘျီဃီဒီး လဲၤအီၣ်ဒၣ်ဟးမုာ်လီၤ တမ့ၢ်အီၣ်ဝဲဒၣ်ဝံၤ အီၣ်ဝံၤမုၢ်အီၣ်ဝဲ အီၣ်ဒၣ်သးတဆးဝဲ မိၢ်န့ၣ် အဆိကမိၣ်တၢ်လၢဖိဂီၢ်နီၤ မိၢ်န့ၣ်ဆိကမိၣ်တၢ်လၢဖိဂီၢ် အအီၣ်ဒၣ်မ့ၢ်အီၣ်တစဲးန့ၣ် အပၢ်အီၣ်ဘၣ်တဆံ အမိၢ်တစဲးလီၤ. ပကနၣ်မုာ်ဒိၣ်မးနီၤ ခဲအံၤပကလဲၤဒီး လၢခံတဂၤန့ၣ်နီၤ လၢဂီၤနံၤစ့မး တၢ်ဒုးပှၤပၢၤလီၢ်စ့ၣ်ဒီး စံယိၣ်ကီၢ်လၢအတီၢ် ကီၢ်တဆၢကတီၢ်ဘၣ် ကဟ့ၣ်တိၢ်ဘှ့ၣ်ခဲလၢာ် ကဟ့ၣ်သုတၢ်ယူးယီၣ် ကဲဝဲဒၣ် တၢ်ဂ့ၢ်ခိၣ်တီလၢမိၢ်တၢ်ကဟုကယာ်န့ၣ် ဂ့ၤဒိၣ်ဒိၣ်ပၢ်န့ၣ် ကွၢ်ဘၣ် Sky Moo န့ၣ်မး Sky Moo န့ၣ် Sky Moo မၤမနုၤလီၤ Sky Moo အိၣ်လၢ live ပူၤန့ၣ် မၤလီၤ live တဲဒၣ်မနုၤမနုၤ အဖိလံ တၢ်ကဟုကယာ်အဖိလံ မ့ၢ် ကွၢ် Sky Moo န့ၣ်ဝဲနီၤ မ့ၢ်ဝဲန့ၣ် Sky Moo တဲလီၤယၤ မိၢ်သ့ၣ်တဖၣ်န့ၣ် ပှၤန့ၣ်ဘၣ်လၢမၤတၢ်မၤယၤမ့ၢ် ထီၣ်ညါယိၣ်ဧါ မနုၤယိၣ်ဧါ ပှၤပြၢ ဟဲက့ၤန့ၣ် မ့ၢ်ဘၣ်တမံၤ မနုၤတမံၤ မိၢ်က့ၤတိၢ်န့ၣ်တဘူတဘူ မ့ၢ်ကၠီလီၤအဲၣ် မိၢ်က့ၤတိၢ်အတလၢာ်ဒံးဘၣ် လၢဘူနီၤ ပှၤတၢ်တိၢ်လီၤလံ မိၢ်ဘၣ်တၢ်တိၢ်တၢ်လၢာ်လၢ စီၤလံ မိၢ်က့ၤတိၢ်လီၤလံ တဘူတဘူရဲၣ်အသး ခီန့ၣ် ဝၤန့ၣ် ဘၣ်မၤယၤဟဲက့ၤန့ၣ် တၢ် order န့ၣ် order ယၤ ဆ့ကူဆ့ကၤမ့ၢ်မနုၤကၤ ကတဲာ်ကတီၤဖိလံမးချ့ဘၣ် မ့ၢ်န့ၣ် မိၢ်န့ၣ် အိၣ်တနီၤနီၤန့ၣ်လီၤ ကဲဝဲဒၣ် တၢ်ဃံတၢ်လၤဒုး ဝၤ နီၢ်ကတၢၢ် လဲၤကွၢ်ယၤတနီၤနီၤန့ၣ် ဆဲးဃံထီၣ်တၢ်န့ၣ် ဖိဘၣ်မနုၤမနုၤမး ကွၢ်တချုး မ့ၢ်ဖိန့ၣ် မ့ၢ်အီၣ်ဒၣ်ဝံၤလံ အီၣ်ဒၣ်ဝံၤလံ ဝၤ နဖိဘၣ်သးအီၣ်မ့ၢ်ဒံဧါ လၢတိၢ်တခါန့ၣ်တဝံၤဒီး မနုၤမနုၤ ကိးဃါကၠိဝၤလီၤန့ၣ် မ့မ့ၢ်န့ၣ် ကဲလဲၣ် ဘၣ်တဲ ကဲဝဲဒၣ် မိၢ်အတၢ်ကဟုကယာ်လၢ အတၢ်ကဟုကယာ်န့ၣ် ဂ့ၤဒိၣ်န့ၢ်ပၢ်န့ၣ် လၢဟံၣ်ပူၤန့ၣ် ယထီဒါယဲဒိၣ်ဒိၣ်လီၤ ဘၣ်တဲန့ၣ် မ့ၢ်ကွၢ်က့ၤတနီၤနီၤန့ၣ် မိၢ်တနီၤနီၤန့ၣ် အဝဲ တခဲဖိ တနီၤနီၤ တနီၤနီၤတခဲဖိ ဟး မိၢ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ်မး, ဝဲဟးဒီး အိၣ်ဟးဒိဖဲ ဟးဒိဖဲအိၣ်, မိၢ်လၢဒိဖဲအိၣ်ဆူၣ်ယဲ, ဒိဖဲဆူၣ်မး, ဒိဖဲဒီးအီၣ်ဟဲက့ၤဖးဖီမုၢ်ကွၢ်မုၢ် မံၤတမံၤနၤတမံၤ သီယါတပလီၤတဲာ်ဘျုးလီၤတဲာ်, ဝဲတအိၣ်လီၤ ထံၣ်အီၤအိၣ်လီၤနီၤ, တၢ်ကၠိန့ၣ်, မ့ၢ်ဝံၤန့ၣ် ဘိန့ၣ် တၢ်ကဟုကယာ်န့ၣ် လၢဟံၣ်ပူၤန့ၣ် တဒိၣ်ယါလၢၤဘၣ်, ပှၤန့ၣ်တၢ်ကဟုကယာ်ဒိၣ်မး, မ့ၢ်န့ၣ် ပှၤန့ၣ် ဘၣ်လဲၤမၤ ဘၣ်လဲၤမၤလၢတၢ်ကိၢ်ကျါဒီးနံၤဟဲက့ၤ, ဘၣ်တဘျီတခီၣ်မံၤဘၣ်တမံၤဘၣ် ဆီၣ်လီၤသး, မံၤတမံၤဘၣ်နာ်က့ ကစၢ်ဖီအီၣ်လီၤ, မ့ၢ်တဆီၣ်လီၤသးဘၣ်ဒီး တၢ်ပြၢလီၤမး ဘၣ်ဆီၣ်လီၤသး အဃိန့ၣ် မိၢ်တၢ်ကဟုကယာ်န့ၣ် ဂ့ၤဒိၣ်န့ၣ် ပၢ်လၢဟံၣ်ပူၤန့ၣ် ထီဒါယဲဒူဒူလီၤ, ထီဒါယဲဒူလီၤ, တဲလီၤ တၢ်ဘၣ်မနုၤဝဲလဲၣ်, တဲလီၤ ပှၤဒိးရ့သး ပှၤဒိးရ့သးလၢကီၢ်ခိၣ်မး, ပိာ်မုၣ်တဲ အတနၢၤနီတဘျီ, ဘၣ်မနုၤအဃိလဲၣ်န့ၣ် အရ့တဒိၣ်, အရ့ဒိၣ်အဃိန့ၣ်မး, နကွၢ် ကီၢ်အမဲရကၤတၢ်စံၣ်စိၤတဲစိၤန့ၣ် ကီၢ်ခိၣ်လၢပိာ်မုၣ်အိၣ်အပိာ်ခွါလီၤအဃိသတးန့ၣ်, အဝဲသ့ၣ်န့ၣ် မ့ၢ်ဒိးရ့ဒၣ်ဝဲအသးလၢအနံၣ်လၢအဆံခါဆူညါန့ၣ် အတနၢၤဘၣ်, တမ့ၢ်လၢပတဲဆါနီၤ, ပတဲလိာ်ကွဲလီၤမး မ့ၢ်ပတဲဆါလီၤ, အဃိသတးန့ၣ် တဲတဘၣ်လီၤမး စံးဘျုးဘၣ်က့ၤ ပှၤနံၣ်စ့လၢတဲဒၣ်န့ၣ် မုၢ်တဖိန့ၣ်လီၤ. အခဲအံၤပကလဲၤဆူညါတဂၤလၢ ပဒီပုၢ်ဝဲၢ် စဘျ့ မ့ၢ်ဝံၤန့ၣ် ပတံၤ ဝါထူ တၢ်ဒိပှၤပလီၢ်ဆ့ၣ်နီၤ, စံးယၤကွၢ်လၢအတီ, ပှၤကွၢ်တၢ်ဆၢကတီၢ်လၢၤဘၣ်, ဒီပုၢ်ဝဲၢ်ကမျၢၢ်ခဲလၢာ်တသ့ ကဟ့ၣ်တံၢ်လီၤတၢ်အံၤဒီးလီၤ. တနံၤညါအံၤ ပဝဲပအိၣ်ဝဲဒၣ်လၢမိၢ်တပၤ ဒီးပတၢ်ဂ့ၢ်ခိၣ်တီ မ့ၢ်ဝဲဒၣ် လၢဟံၣ်ပူၤန့ၣ် လၢခရံာ်ဖိဟံၣ်ပူၤဃီပူၤန့ၣ် မိၢ်အတၢ်ကဟုကယာ်အရ့ဒိၣ်န့ၢ်ပၢ်တက့ၢ်လီၤ. ယဆှၢနုာ်ယဲဒူဒူလီၤ. ဘၣ်မနုၤအဃိလဲၣ်, ပဝဲပကဲမိၢ်လၢမိၢ်အလီၢ် ပသ့ၣ်ညါမိၢ်အတၢ်တူၢ်ဘၣ်, ပှၤတခါတသ့ၣ်ညါမိၢ်အတၢ်တူၢ်ဘၣ်ဘၣ်. ယတကွၢ်မ့ၢ်ဘၣ်. ပှၤတခါတဲဝဲ ဒီးတၢ်တဖိခွံလါလီၤတတဲလဲၤလိာ်ပံ, တအိၣ်ဖျဲၣ်လီၤဘၣ်ဝဲဒၣ်, တဘၣ်ဝဲဒၣ်, တမ့ၢ်ပှၤလၢဘၣ်ကၠီၤဝဲလၢအဟၢဖၢကသ့ၣ်ညါဝဲဒၣ်မ့ၢ်ဧါ. လၢတၢ်ဂ့ၢ်ဒ်န့ၣ်အဃိန့ၣ် ယဆှၢနုာ်ဒူဒူ ဘၣ်မနုၤအဃိလဲၣ်, ပကၠီၤဝဲလၢဖၢဖၢ ပသ့ၣ်ညါမ့ၢ်ဧါ အတၢ်ရ့ဒိၣ်, ပကဲဘၣ်ဖိမ့ၢ်ဧါ ပသ့ၣ်ညါပမိၢ်အတၢ်ကဟုကယာ်ပှၤအရ့ဒိၣ်ထဲထဲန့ၣ် ပသ့ၣ်ညါ, ဒီး မ့ၢ်တဲတီတီန့ၣ် တဘၣ်ဃးတဲအါဘၣ် ဘၣ်ဃးလၢတၢ်တဒူၣ်အံၤန့ၣ် အဝဲကဲဝဲဒၣ် ပတဲမးလၢအဝဲသ့ၣ် အဝဲတနၢ်ပၢၢ်ဘၣ်ဃးဒီးမိၢ်တၢ်ကဟုကယာ်ဒိၣ်ဒိၣ်ကလဲာ်ဘၣ်မး, အဝဲသ့ၣ်ကမ့ၢ်ဖိ, ဘၣ်ဆၣ်သနာ်က့ ဖိလၢအဝဲအီၣ်လံၣ်ညၣ်အလိၣ်အါလၢမးအဃိန့ၣ်, အဝဲဆိကမိၣ်လီၤ အဝဲသ့ၣ်တသ့ၣ်ညါဝဲဒိၣ်ဘၣ် ဒ်သိးတၢ်လၢမိၢ်အတၢ်ကဟုကယာ်စံးတၢ်န့ၣ် ပအီၣ်တၢ်န့ၣ် ပကဘၣ်သ့ၣ်နီၣ်ပှၤလၢလီၢ်ခံ, ပအီၣ်တၢ်န့ၣ် ပကဘၣ်သ့ၣ်ညါပဖိန့ၣ်ကအီၣ်ဘၣ်က့ဧါ, ဝဲန့ၣ်တၢ်ကဟုကယာ်လၢပလိၣ်ဘၣ်မ့ၢ်ဧါ, ပမိၢ်န့ၣ်ကဟုကယာ်ပှၤ, ပဆိးက့ပှၤလၢကွၢ်ပှၤန့ၣ်ကဲမတၤတဂၤလဲၣ်, ပမိၢ် အလီၤဆီဒၣ်တၢ်, ယတတဲပှၤဘၣ် ယတဲကဝၤလီၤ. တၢ်အဲၣ်ဒိး ကသံအိၣ်ဖဲလဲၣ်, ကသံအီၤတထံၣ်ဘၣ်. နဖိနီၢ်အၢနီၢ်ဂံၢ်တုၤဖဲလဲၣ်, သ့ၣ်ညါဘၣ်. နမၤတပ့ၢ်ဘၣ် ဒိၣ်ဖျဲၣ်လီၤနဖိန့ၣ်ဟဲက့ၤ, ကဘၣ်လဲၤ follow up appointment, ယတဲ လဲၤဂုာ်နဖိ appointment ထံၣ်မး, လဲၤတဘၣ်. ဝဲယတဲအီၤ တၢ်ဆါဟံၣ်န့ၣ် လဲၤတဘၣ် တၢ်ဆါဟံၣ်အိၣ်ဖဲန့ၣ်ဒီး ပှၤတဲဒၣ်ဒီး ပတဲတဘၣ်. တၢ်အဃိန့ၣ် ပကကွၢ်ထဲဖဲန့ၣ်လီၤ. ပတလိၣ်တဲလၢပနီၢ်ဒိၣ်ဘၣ် ထဲပနီၢ်ဆံးခါန့ၣ်, လၢအရ့ဒိၣ်လၢပဂီၢ်န့ၣ် မ့ၢ်မနုၤလီၤ. ပမိၢ်, ပမိၢ်တၢ်ကဟုကယာ်ပှၤန့ၣ် အရ့ဒိၣ်ဆံးဒိၣ်လဲၣ်န့ၣ် လၢပအိၣ်လၢဟံၣ်ပူၤန့ၣ် ပသ့ၣ်ညါလီၤ. မ့ၢ်ဧါ, ဒီးယတဘၣ်သး debate ဒိၣ်ဒိၣ်ဘၣ် ဘၣ်ဆၣ်သနာ်က့ လၢယခးစၢ်တန့ၢ် အိၣ်ထံၣ်ခံထံၣ်သၢထံၣ်ညါဝဲတၢ်လီၢ်န့ၣ်, ခးစၢ်တန့ၢ်ဒိၣ်ဒိၣ်ဘၣ်နီၤ. ဒီးပကၠီကီၢ်မးန့ၣ်တဲဝဲယဲလၢ ပမ့ၢ်က့ၤလၢဟံၣ်မး ပက့ၤရှဲ ပကွၢ်ဖဲဖဲန့ၣ်ကဲလဲၣ်, အဆၢန့ၢ်ဝဲဒူဒူဘူၣ်သ့ဧါ, နဆိကမိၣ်ဖဲန့ၣ်ကဲလီၤန့ၣ်, တၢ်လၢပတဲ ပကတဲ ယဆၢန့ၢ်ဒူဒူလီၤန့ၣ်မ့ၢ်ဧါ, ကွၢ်မ့ၢ်လၢဆၢန့ၢ်ဒူဒူလီၤ, အကွၢ်နၤတဘူၣ်ဧါမ့ၢ်ဧါဒ်န့ၣ်, ယဆၢန့ၢ်ဒူဒူလီၤ, လီၤစံးဝဲဒ်လဲၣ်, ပကက့ၤရှဲလၢဟံၣ်, ဆိကမိၣ်ဒ်န့ၣ်, ပကမၤဒ်လီၤန့ၣ်, ထဲထဲထဲန့ၣ် ပသ့ၣ်ညါလံမ့ၢ်ဧါ. ပမိၢ်န့ၣ် အတၢ်အဲၣ်ပှၤန့ၣ် ပထိၣ်သတြီၤဒီးတၢ်တဘၣ်နီတမံၤဘၣ်. ပမိၢ်အတၢ်ကဟုကယာ်ပှၤဂ့ၤဆံးဒိၣ်လဲၣ်န့ၣ် ပထိၣ်သတြီၤဒီးတၢ်တဘၣ်နီတမံၤမံၤဘၣ်. အဃိန့ၣ် လၢတနံၤညါအံၤန့ၣ် လၢဟံၣ်ပူၤန့ၣ် ပမိၢ်အတၢ်ကဟုကယာ်ပှၤ အရ့ဒိၣ်မ့ၢ်ဒံးဘၣ်န့ၣ် ယဆၢနုာ်ယဲဒူဒူလီၤ. ဒီးဘၣ်ဃးလဲၤန့ၣ် တၢ်ဘျုး ကနၣ်မုာ်, အဝဲတဲတပျဲဒ် ယကနၣ်ခိၣ်ဆၢကိးဆံလၢ, အခဲအံၤပကလဲၤက့ၤလၢပတံၤ ပှၤထူလီၤ. တၢ်ဒိၣ်ဘၣ်ဃီလၢဆ့ၣ်နီၤ, စံၣ်ညီၣ်ကွီၢ်လၢအတီ အပှၤတၢ်ဆၢကတီၢ်လၢအဘၣ်, လၢဒုးဒီးပထံဆဲးကရံယၤတၢ်အိၣ်ဖှိၣ်, အခီၣ်သးယကဟ့ၣ်သုလၢတၢ်ယူးယီၣ်လီၤ. မ့မ့ၢ်ပှၤတဒူၣ်ဒုးဟဲတဲကြီလဲၤလဲၤလီၤ, လၢတၢ်, အတဲကြီလဲၤလဲၤလီၤ, ကနၣ်အီၤမ့ၢ်ထံ, မ့မ့ၢ်မိၢ်အတၢ်ကဟုကယာ်န့ၣ် ဂ့ၤဒိၣ်န့ၢ်ဒံးပၢ်တက့ၢ်, ယထီဒါတူလူလီၤ. တၢ်မနုၤလဲၣ်, ဆိကမိၣ်အီၤမ့ၢ်ထံ, မိၢ်န့ၣ် အဝဲကဘၣ်ဟုကယာ်လၢအဖိလီၤ, ပၢ်န့ၣ်ကဘၣ်ဟုကယာ်တုၤလၢအမါ, ပှၤဘူးကဒီးပကၠီတၢ်အိၣ်ဖှိၣ်သရၣ်ဒုး အဝဲကဲတၢ်အိၣ်ဖှိၣ်သရၣ်, ဖီၣ်ဂၢၢ်ဒီးဖီအီၣ်မ့ၤ ဖီအီၣ်မ့ၤဝံၤလဲၤဆှၢအမါ လဲၤဆှၢအမါဝံၤ ဟဲက့ၤလဲၤတခွဲအီၣ်ညၣ်, ဟဲလဲၤခွဲအီၣ်ညၣ်ဝံၤ ဖီထီၣ်မ့ၤဝံၤလီၤန့ၣ် ပတဲယဲလဲၤလၢတၢ်အိၣ်ဖှိၣ်ဖိဟံၣ် လဲၤဘါသကိးယွၤ ဝံၤဟဲက့ၤဆဲးဒီးဖိ ဝံၤကနၣ်ဒီးစကဲမူတၢ်ကစီၣ် မ့မ့ၢ်မိၢ်ဒုး နီၢ်ဒုးတမၤဒုးတမံၤဘၣ်မး, အလဲၤလဲၤတၢ်ဒုးတၢ်မၤဟဲက့ၤ, ဟဲက့ၤဘီန့ၣ် ကၠီန့ၣ်ဖံးအခီပျါ, ခီဒီးတၢ်ပျါဧၢ, မ့မ့ၢ်မိၢ်အတၢ်ကဟုကယာ်ဒုး ဂ့ၤန့ၢ်ပၢ်ဒုး ယဲယထီဒါယဲဒၣ်ဒူဒူလီၤ. အဘၣ်မနုၤလဲၣ်, နကွၢ်မး မိၢ်သ့ၣ်တဖၣ်မး အဝဲတဲဝဲဒၣ် မ့ၢ်တၢ်အုၣ်ဖဲ ဒီးနတၢ်မၤဆါဆါတဘျီအိၣ်လီၤ, မၤဒီးလီၤ, ဒီးလီၤထံဒီးသၢဒီးလီၤ ဆါဝဲဒိၣ်, တၢ်တခါန့ၣ်ယဲ ယထီဒါယဲဒၣ်ဒူဒူလီၤ, မါသ့ၣ်ဧၢ အိၣ်လၢဝၤအဖီခိၣ်တဂ့ၤ, အိၣ်လီၤတံၢ်လီၤဆဲးလီၤ, ယထီဒါဒူဒူလီၤ, ယထီဒါယဲဒၣ်ဒူဒူလီၤ, မ့ၢ်တၢ်တခါန့ၣ်ဒုး မ့မ့ၢ်ပၢ်တၢ်ကဟုကယာ်မး, နကဲလၢပၢ်တဂၤမး, နမ့ၢ်တဟုကယာ်နံၣ်ဖိဃီဖိမး, ပှၤတဲဆါနၤ နတကျၢၤသံယၤဒီး, နမၤမၤဝဲဒၣ်ယၤန့ၣ်ဒီး, အဃိန့ၣ် တၢ်လၢပၢ်န့ၣ် အတၢ်ကဟုကယာ်န့ၣ် ဆိၣ်န့ၢ်မိၢ်, ဒိၣ်န့ၢ်မိၢ်, အဝဲကဘၣ်ကဟုကယာ်ဒီး ဟံၣ်ဖိဃီဖိ ကဘၣ်ကဟုကယာ်ဒီးအဖိအမါ ကဘၣ်ဟုကယာ်ဒီးအတၢ်အိၣ်ဖှိၣ်ဖိ, အဃိန့ၣ် မ့မ့ၢ်ယၤန့ၣ် ယဆှၢနုာ်ဒူဒူလီၤ, ယထီဒါ ယထီဒါ ယထီဒါယဲဒၣ်ဒူဒူလီၤ, ယတၢ်ကမၣ် ယထီဒါယဲဒၣ်ဒူဒူလီၤ, ထီဒါဒူဒူလီၤတခါန့ၣ်, ယဲလဲၣ်, တၢ်လၢ မ့ၢ်တနာ်ကွၢ် သုဖိသၣ်လံၤ သုဖိသမါန့ၣ် ကအဲၣ်သုဖဲ တဖံဘီၣ်ညါဘီၣ် တုၤလၢနသးကွၢ်ဖိနၤ, တၢ်ဝါခိၣ်, တၢ်ပိာ်မဲ, တဲလၢတၢ်ဝါလၢယၤန့ၣ် အဲၣ်သု, တၢ်ဝါခိၣ် တၢ်ပိာ်မဲ ညီကီၢ်လၢအတီ ပှၤတၢ်ဆၢကတီၢ်လၢအဘၣ်, ကဲဒီပုၢ်ဝဲၢ်ကမျၢၢ် သးဘိခဲလၢာ်တံၢ်လၢစဲးကျဲအတၢ်အိၣ်ဖှိၣ်အံၤ, ခၢၣ်စးယကဟ့ၣ်သုလၢတၢ်ယူးယီၣ်လီၤ.